ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ထီၣ် 4 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါကတဲဖျါတၢ်ကစီၣ်ခိၣ်တီအိၣ်ဝဲဒၣ်ခံထံၣ်နီၤ. တထံၣ်မ့ၢ်သုးက့ 5 နီၤ ဖၣ်ပူၣ်လီၢ်ကဝီၤတၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ. တဲပယီၤသုးကီၣ်ကးန့ၣ် ခဲန့ၣ်သူဝဲဒၣ်ကလံၤတၢ်ဒုးလၢမုၢ်တြီၢ်ကီၢ်ရ့ၣ်ပူၤန့ၣ် ကိးမုၢ်နံၤဒဲး ဒီး ပယီၤသုးကီၣ်ကးအဟံၣ်ဖိဃီဖိစ့ၢ်ကီးသ့ၣ်တဖၣ်န့ၣ် ဟဲဃ့ၢ်ထီၣ်ဝဲလၢမုၢ်တြီၢ်ကီၢ်ရ့ၣ် ဟီၣ်ကဝီၤပူၤနီၤ. တၢ်ကစီၣ်ပာ်ဖျါတခါ ခံခါတခါန့ၣ်မ့ၢ်လၢသုးက့ 6 လီၢ်ကဝီၤမ့ၢ်လၢ Amblino Tiger Crawler နီၤ ဘီၣ်သိၣ်ဝါသုးကျိၤထုးထီၣ်လီၤတၢ်ဒုးကစီၣ် ဒီးဖဲမုၢ်တနံၤဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ်လီၤနီၤ. အကတဲဆိလၢသုးက့ 5 နီၤ. ဒီးပယီၤသုးကီၣ်ကးသူဝဲကလံၤကျါတၢ်ဒုးလၢမုၢ်တြီၢ်ကီၢ်ရ့ၣ်အပူၤနီၤ ကိးမုၢ်နံၤဒဲးဒီး ပယီၤသုးကီၣ်ကး အဟံၣ်ဖိဃီဖိစ့ၢ်ကီး ဃ့ၢ်ထူၣ်ဖျဲးထီၣ်ကွံာ်အသးဆူမုၢ်တြီၢ်ကီၢ်ရ့ၣ်အပူၤအါထီၣ်နီၤ. မ့ၢ်တၢ်ကစီၣ် KNU မုၢ်တြီၢ်တၢ်ကစီၣ် post လီၤဝဲဖဲမဟါတနံၤလါအ့ဖြ့ 3 သီနီၤ 2024 နံၣ် တဲဝဲဒၣ်ဖဲလါအ့ဖြ့ 1 သီတုၤလၢ 1 သီနီၤ 2024 နံၣ်အနံၤဂီၤခီ 1 နၣ်ရံၣ်မံးနံး 30 အဆၢကတီၢ် ပယီၤသုးကီၣ်ကးအကဘီယူၤဒုးသုး ခးလီၤတၢ်ဖဲနီၤ ဒွဲၣ်လိၣ်ကီၢ်ဆၣ်ထံလီၤသံထၣ်သဝီပူၤတဘျီဒီး တ့ၢ်လီၤဝဲဒၣ်မ့ၣ်ပိၢ်သၢဖျၢၣ်ဒီး ဘၣ်ဟးဂီၤဝဲဒၣ်ကမျၢၢ်အဟံၣ်သၢဖျၢၣ်န့ၣ်လီၤ. တကတီၢ်ဃီတ့ၢ်လီၤကဒီးဝဲဒၣ်မ့ၣ်ပိၢ်တဖျၢၣ်ဖဲနိၣ်ဂီၤသဝီဒီး ဘၣ်ဟးဂီၤဝဲစ့ၢ်ကီး ဝဲဒၣ်သဝီဖိစီၤထိအ့အဟံၣ်တဖျၢၣ်န့ၣ်လီၤ. မၤကဒီးဖဲမုၢ်ဟါခီ 9 နၣ်ရံၣ်အဆၢကတီၢ်နီၤ ပယီၤသုးကီၣ်ကး အကဘီယူၤ drone တ့ၢ်လီၤဝဲမ့ၣ်ပိၢ် ဖဲဘုသိၣ်ကီၢ်ဆၣ်မဲာ်ကျီကရူၢ်ဒီး ဖဲမဲာ်ယူၤထီၣ်ကရူၢ်ဟီၣ်ကဝီၤပူၤနီၤ 10 ဘျီဒီးတ့ၢ်လီၤဝဲဒၣ်မ့ၣ်ပိၢ်ခဲလၢာ် 100 ဖျၢၣ်န့ၣ် အိၣ်ဝဲဒၣ်န့ၣ်လီၤ. ပယီၤသုးကီၣ်ကးအ drone တ့ၢ်လီၤဝဲဒၣ်မ့ၣ်ပိၢ်အဘျီဝဲအံၤန့ၣ် ဖီခိၣ်ထံဖိကီၢ်ဖိ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီးတၢ်သူၣ်ထီၣ်ဟးဂီၤအိၣ်ဝဲထဲလဲၣ်န့ၣ် တၢ်မၤလီၤတံၢ်အီၤတအိၣ်ဒံးဘၣ်န့ၣ် ပျီပူၤတၢ်ကစီၣ်ဝဲဒၣ်န့ၣ်လီၤ. အ drone န့ၣ် ဟဲတ့ၢ်လီၤတၢ်မ့ၣ်ပိၢ်န့ၣ် အဖျၢၣ်အဟဲဝဲဘျီ 10 နီၤ, တလၢမ့ၢ်အဝဲဒၣ် drone န့ၣ် အဖျၢၣ် 100 ဘျဲၣ်နီၤ, တစှၤတၢ်ဘၣ်န့ၣ် အခါန့ၣ် drone နီၤ တမ့ၢ်ကဘီယူၤဘၣ်နီၤ, အ drone ဒၣ်ဟဲတ့ၢ်လီၤကဘီယူၤ မ့ၣ်ပိၢ်ရၤမးနီၤ. ကန့ၣ်အသိးန့ၣ် တနံၤဃီတီၢ်ပူၤ ပယီၤသုးကီၣ်ကး အဖိအမါလၢအိၣ်ဝဲဒၣ်ဖၣ်ပူၣ်သုးကလၢၤတဖၣ်နီၤ ဟဲဃ့ၢ်ထီၣ်ဝဲဆူ တၢ်ပဝဲဒၣ်ဃ့ၢ်ထီၣ်ဆူ ဟဲဃ့ၢ်ထီၣ်ထူၣ်ဖျဲးကွံာ်အသးဆူ မုၢ်တြီၢ်ကီၢ်ရ့ၣ်နီၤ သုးက့နီၣ်ဂံၢ် 5 အပူၤန့ၣ် ဟံၣ်ဖိဃီဖိလွံၢ်ဂၤ ဟဲထီၣ်ပှၤလွံၢ်ဂၤလၢမနီၤ, ဟံၣ်ဖိဃီဖိလွံၢ်ဂၤန့ၣ် မ့ၢ်ဝဲဒၣ် ကိးဟဲနီၤ အသးနံၣ်အိၣ်ဝဲဒၣ် 15 နံၣ်နီၤ, ပၢ်ပၢ်အသးနံၣ်အိၣ် 22 နံၣ်, ဝါဆံ ဝါဆံ ဝါဆံအီၤနီၤ အသးနံၣ်အိၣ်ဝဲဒၣ် 3 နံၣ်, ဒီးလ့ပၢ်ပၢ်နီၤ လ့ပၢ်ပၢ်နၤ လ့ပၢ်ပၢ်နၤယဲနီၤ အဝဲဒၣ်အသးနံၣ်အိၣ်ဝဲဒၣ် 1 နံၣ်ဒီး 1 လါတၢ်, ပှၤလွံၢ်ဂၤန့ၣ် ဟဲဃ့ၢ်ထီၣ်ဝဲလၢပဝဲဒၣ် သုးက့ 5 လၢမုၢ်တြီၢ်ကီၢ်ရ့ၣ်အပူၤနီၤ, ဒီးပှၤ interview အီၤန့ၣ်လၢပှၤပာ်လီၤဝဲတၢ်ကစီၣ်န့ၣ်အိၣ်ဒံးနီၤ. ခီဖျိပယီၤသုးကီၣ်ကးသူဝဲဒၣ်ကလံၤကျါတၢ်ဒုးဒီး ခးတဘျုးတပျီၤလီၤဝဲဒၣ်တၢ်လၢနီၤ ကမျၢၢ်တၢ်အိၣ်တၢ်ဆိးလီၢ်ကျဲဒ်သိးအံၤတဖၣ်အသိးနီၤ ဖၣ်ပူၣ်ဟီၣ်ကဝီၤပူၤ တၢ်သူၣ်ထီၣ်ဒ်အမ့ၢ်ကမျၢၢ်ဟံၣ်ဃီ တၢ်ဘါယွၤသရိာ်ဒီးနီၤ သီခါဖၠၣ်တဖၣ်ဟးဂီၤအိၣ်ဝဲဒၣ် 60 ဖျၢၣ်ဃၣ်ဃၣ်ဒီးနီၤ ကမျၢၢ်လၢအအိၣ်ဆိးဝဲဒၣ်ဖဲဖၣ်ပူၣ်ဟီၣ်ကဝီၤကဝီၤဒ့ခံ အပူၤတဖၣ်န့ၣ် ဃ့ၢ်ထီၣ်ပူၤဖျဲးကွံာ်အသးဆူ KNU သုးက့ 5 တၢ်ပၢဟီၣ်ကဝီၤအပူၤ ဟံၣ်ဒူၣ်အိၣ်ဝဲဒၣ် 57 ဒူၣ်နီၤ ပှၤနီၣ်ဂံၢ်ဃီန့ၣ်အိၣ်ဝဲဒၣ် 186 ဂၤအဂ့ၢ်န့ၣ် ပျီပူၤ တၢ်ကစီၣ်စံးဘၣ် KNU မုၢ်တြီၢ်ကစီၣ်န့ၣ်လီၤ. အဝဲမ့ၢ်လၢပှၤဃ့ၢ်ထီၣ်ဝဲဒၣ်နီၢ်ကဒီးဒီး ပာ်ဝဲအိၣ် 100 ဘျဲၣ်နီၤ ဖဲ ခီဖျိ 100 ဘျဲၣ်န့ၣ် ဖဲပှၤအိၣ်ဖဲရွှေကျောင်းဖၠၣ်ဃ့ၢ်ထီၣ်န့ၣ်မးနီၤ ဖဲကဝီၤဒ့ခံန့ၣ် ကန့ၣ်အဃိန့ၣ် ဖဲရွှေကျောင်းဖၠၣ် ကဘီယူၤတ့ၢ်လီၤမ့ၣ်ပိၢ်ဝဲဒၣ် ပှၤသံဝဲဒၣ်ဃိးဂၤနီၤ ဘၣ်ဒိဝဲဒၣ် 15 ဂၤန့ၣ် တဟီၣ်ကဝီၤတခါန့ၣ် ပှၤစံၣ်ဖိဖၠၣ်န့ၣ်မးနီၤ ကန့ၣ်အဃိန့ၣ် သီခါလၢအသံတဖၣ်န့ၣ် မ့ၢ်ဝဲဒၣ်သီခါနီၢ်ခိပၢ်တပှၢ်တၢၢ်လီၤနီၤ တဂီၤညါအံၤန့ၣ် ပှၤ post လီၤဝဲအဂီၤဖီၣ်မးနီၤ ခဲလၢာ်လံမးနီၤလၢ အဖိအလံၤသ့ၣ်တဖၣ်လၢပှၤအိၣ်လၢဖီၣ်ထၣ်နာ်က့န့ၣ် အ language မးနီၤ ဖိလီၤဝဲအဂီၤလီၤန့ၣ် အနီၢ်ကီၢ်မးနီၤ လၢမဟါန့ၣ် ပတဲပၠးတၢ်ကစီၣ်န့ၣ် ပှၤကွဲးလီၤဝဲမံၤအသၣ်သ့ၣ်တဖၣ်န့ၣ် ကွဲးလံမ့ၢ်ဖျၢၣ်ကမၣ်မးနီၤ တကးယတကိးကၠီလံ အကွဲးလၢအူမ့ၤအီၤနီၤ တမ့ၢ်ဝဲဒၣ် သီခါနီၢ်ခိပၢ်န့ၣ် မံၤလၢပှၤကညီလၢ လူၤအိၣ်မံၤနီၤ အူမ့ၤအီၤမးနီၤ ပှၤကွဲးလၢအူမ့ၤအီၤလီၤတဘၣ်ဘၣ်မးနီၤ ကန့ၣ်အဃိန့ၣ် ကဲမ့ၢ်အူမ့ၤအီၤ အဝဲဒၣ်အဘှဲၣ်န့ၣ် အိၣ်ဒၣ်ခဲလၢာ်မးနီၤ တကးဒံးဘၣ်လၢပှၤကမၤဘူၣ်ထီၣ်ဝဲဒၣ်န့ၣ် ခဲအံၤန့ၣ် ကမၤဘူၣ်ဝဲဒၣ်ဖဲ အိၣ်ဘှံးနံၤနီၤ ဖဲတဘီလါသံနံၤမးနီၤ တဘီလါ လါဘၢအနံၤန့ၣ် ကမၤဘူၣ်ထီၣ်ဝဲနီၤ အဖိမုၣ်ကမၤဘူၣ်ထီၣ်ဝဲလၢဖးအါနီၤ အဖိမုၣ်န့ၣ်နီၢ်ကိၢ်န့ၣ်နီၤ မးမးန့ၣ် အဝဲဒၣ်အဖိလီၤဝဲဒၣ် line န့ၣ် ပထံၣ်မးနီၤ ပှၤဆှၢန့ၣ်ယါ ကန့ၣ်အဃိန့ၣ် ဒီးတနံၤညါအံၤ မုၢ်လွံၢ်နံၤဘၣ်ဒီး ခဲမုၢ်ဆ့ၣ်နီၤ ယတဲလိာ်သးဒီးပုၢ်ဝဲၢ်က့နီၤ ဒီးလၢကၠီတကူၣ်ကၠီတကၢ်တနီၤမး နပှၤလၢ ကၠီတကၢ်လၢ မၤဘူၣ်ဝဲန့ၢ်က့မးနီၤ ယတဲပၠးန့ၣ် တနီၤနီၤဆံးတၢ်ဘူၣ်ယသး မ့ၢ်ကန့ၢ်ဆံးဆံးယၤတသ့ၣ်ညါလီၤတံၢ်ဘၣ်နီၤ. အမ့ၢ်န့ၣ်ပှၤဒီပုၢ်န့ၣ် ပကဆှၢလီၤမးနီၤ ခဲမုၢ်ဆ့ၣ်မုၢ်ယဲၢ်နံၤန့ၣ် ကဆှၢလၢအတုၤလီၤ. ခဲမုၢ်ဆ့ၣ်မုၢ်ယဲၢ်နံၤ မုၢ်ဃုနံၤတဂၤကထုးထီၣ်ဝဲဘျီဒီး အိၣ်ဘှံးနံၤ မုၢ်ဃုနံၤတဂၤအမၤအလၢအိၣ်ကဲမးနီၤ မ့ၢ်အိၣ်ဘှံးတဂၤမၤဘူၣ်ဝဲမးနီၤ. မၤပပၢ် ယသံကွၢ်လၢမၤဆှၢကသ့ၣ်မး ကဆှၢသ့အဃိန့ၣ် ယကဆှၢ ပဆှၢတၢ်မၤဘူၣ်မးနီၤ. ဒီးသီခါဝဲန့ၣ်ဒီး ဒ်သိးပတဲလီၤတဲလၢပဖါတံၢ်ယဲနီၤ ပဒိးထီၣ်ဘၣ်လၢ ပဒိးလၢ အဟုလၢအပူၤန့ၣ် ယမ့ၢ်ကဒုလၢန့ၣ် တဲသ့ကနီၤ. ဒီးလၢညါပလဲၤအိၣ်ဘၣ်ကၠိလၢ ဖၣ်ပူၣ်ခါန့ၣ်ဒီး ဖဲန့ၣ်ခါန့ၣ် အပၢ်ဒိၣ်မးနီၤ အပၢ်န့ၣ် သီခါနီၢ်ကိၢ်ဖုမးနီၤ ဦးဇင်းမောင်နီန့ၣ် ဘုန်းကြီးမောင်နီန့ၣ် ဖဲန့ၣ်ခါန့ၣ် အပၢ်ကၠိခါမးနီၤ. အဝဲန့ၣ်ကဲ ဖဲန့ၣ်ခါန့ၣ် အကါ ဦးဇင်းလေး ကဲနီၤ. အဝဲန့ၣ်အဝဲ ဖဲသီထါဖၠၣ်န့ၣ် ဟဲအိၣ်ဝဲတဝၢ်ခံဝၢ်ယဲၢ်လၢပူၤဒ့န့ၣ် သီခါတအိၣ်ဘၣ်ဆၢကတီၢ်ခါန့ၣ် အဝဲန့ၣ် ပှၤကိးအီၤလၢန့ၣ် လဲၤစ့ၢ်န့ၣ် တၢ်တဆ့ၣ်နီၤအီၣ်ဖၠၣ်ဘၣ် အတကဲဆီထဲဘၣ်နီၤ. ပှၤမ့ၢ်ကိးအီၤန့ၣ် ပှၤမ့ၢ်လီၤဟိသီခါမ့ၢ်တအိၣ်လီၤန့ၣ် အလဲၤဆ့ၣ်နီၤဝဲ ကန့ၣ်အဃိန့ၣ် အတကူတကၢ်တအိၣ်ဒိၣ်ထီၣ်ကဲန့ၣ် ပှၤဖီၣ်တၢ်မ့ၢ်အိၣ်လၢထံကီၢ်ချၢန့ၣ် ဘျုးဂၤညါ ပမ့ၢ်တဲကျၢၤဒီး တၢ်မၤဘူၣ်ကန့ၢ်ဘၣ် တၢ်မၤဘူၣ်တဲတချုးလၢၤဘၣ်. ပလၢခံဒီးနီၤ ပမ့ၢ်မၤဘူၣ်အဖၢလၢခံ တၢ်မ့ၢ်သ့မ့ၢ်ဘၣ်မးနီၤ. ခဲလီၤလီၤဆဲး ပှၤဘၣ်မၤဘူၣ်ဆိဝဲမးဒီး တၢ်သံန့ၣ်တနွံဘၣ်ဒီး အသံမဟါန့ၣ်မးဒီး တၢ်သီခါဒီး မ့ၢ်နီၢ်ကီၢ်ဒီးအသံဒီး ပှၤဘၣ်ကုၢ်ဝဲဒွဲၣ် ကုၢ်ဝဲဒွဲၣ်ဃိဝဲမးနီၤ. အဲကဒီးတၢ်တသ့တဘၣ်ဘၣ်လၢတၢ်ဒုးတၢ်ယၤ ဒ်သိးသုးမီၤစိရိၤသူဝဲ ကဘီယူၤတၢ်ဒုးအါဂီၢ်တၢ်လီၤနါကၠိမ့ၣ်ပိၢ်ကန့ၣ်ဘၣ်အဃိန့ၣ် နကုၢ်တၢ်ချုးအါနီၤ နကုၢ်ထီၣ်တၢ်မူခုၣ်ထီၣ်လီၤဝဲ ကဘီယူၤလဲၤလူၤထီၣ်နၤဖဲန့ၣ် နမၤတဘၣ်ဘၣ်တခါနီၤ. န့ၣ် ပတဲဝဲယၤန့ၣ် ပခူၣ်လီၤဝဲမးနီၤ. ပှၤလၢဟဲထီၣ်တၢ်မ့ၢ် အန့ၣ်ခါတသ့ၣ်ညါလီၤတံၢ်ကဲဘၣ်နီၤ. မ့ၢ်အခူၣ်လီၤဝဲပှၤတဲမ့ၢ်အကုၢ်ဝဲ မ့ၢ်လၢပှၤတဲဝဲတခါန့ၣ် တဲလၢသးခူၣ်လီၤဝံၤမးသးဟဲထီၣ်တဲ မခီမ့ၢ်ခူၣ်လီၤဝံၤဒီး လဲၤကုၢ်ဝဲဒီးသ့သ့ မ့ၢ်တကုၢ်ဝဲန့ၣ် ဖၣ်ပူၣ်န့ၣ် အိၣ်ဒီးပှၤကုၢ်တၢ်အလီၢ်န့ၣ် ဟးအူဟးအီၤဒီးတဟးဂီၤဒံးဘၣ်ဝဲနီၤ. ပှၤကုၢ်တၢ်အလီၢ်န့ၣ် ဝဲဖဲယဲၢ်လၢကပာ်ထံးဘၣ်တဲ ပှၤတ့ထီၣ်ဝဲနီၤ. မ့မ့ၢ်လၢ ဖၣ်ပူၣ်လီၢ်ကဝီၤတၢ်အိၣ်သးခဲအံၤဒီး တလိၣ်တဲလၢၤဘၣ်နီၤ တဲဒၣ် တၢ်ဆါဟံၣ်န့ၣ် လီၤကလဲကၠီလၢ မ့ၣ်ပိၢ်ခးလီၤဝဲ 19 ဟီၣ်ကဝီၤပူၤန့ၣ်ဆဲး ခးလီၤက့ၤ ခးလီၤတကးဒံးဘၣ်လၢ မ့ၢ်တရိမးတၢ်ခးဖဲမနၤန့ၣ်ဘၣ်နီၤ. တၢ်မဟါတနံၤန့ၣ် ကဘီယူၤန့ၣ် တဟဲဘၣ်ပှၤတဲမးနီၤ. တၢ်မနၤန့ၣ် စးထီၣ်ဝဲ ကီၢ်တၢ်ခးလီၤတၢ်ခးဖဲမုၢ်နၤခီမးနီၤ. အဝဲယၤလၢမုၢ်နၤခီန့ၣ် တဲဝဲဒၣ်မ့ၢ်တရိန့ၣ် ဘၣ်ဒီးအူအီၣ်လဲကၠီလံ မ့ၢ်တၢ်မ့ၢ်မတၤဒီးသ့ၣ်ဘၣ်လၢအဂ့ၤဝဲလၢန့ၣ် တဖျၢၣ်တဘၣ်. တၢ်မ့ၢ်တရိဒီးတၢ်ကးတံၢ်ဒီးဝဲဒၣ် ဘံဟီကိလံမးနီၤ. အဘံဟီ မ့ၢ်တရိ မ့ၢ်တရိဟံၣ်ခဲလၢာ်ဒီးအိၣ်ဒီး စုပျီပူၤတက့ၢ်ဒီး တက့ၢ်လၢနပာ်လီၤဒီးဘံဟီကိလီၤမး. ကန့ၣ်ဒီးသုးမီၤစိရိၤန့ၣ် အဝဲသူဝဲကလံၤကျါတၢ်ဒုးကဘီယူၤအါအဃိန့ၣ် ခးလီၤမ့ၢ်တရိသဝီပူၤန့ၣ် ကဲတၢ်ဖဲချါလဲၣ်လံနီၤ. ယကစးတဲဒၣ်လၢ သုးက့ဃုနီၤ အဘၣ်ဃးလၢ ဘီၣ်သိၣ်ဝါသုးကျိၤထုးထီၣ်လီၤဝဲတၢ်ဒုးကစီၣ်ပာ်ဖျါနီၤ. တဲဝဲကီးတရံးဝ့ၢ်ဖီခိၣ်နီၤ, ဖဲတီၤခၢၣ်သးကၠိတၢ်လူၢ်ခိၣ်တတီၤန့ၣ် ဒုၣ်ဒါသုးမီၤစိရိၤဆီလီၤသးန့ၣ် ပှၤလဲၤခးဒီး sniper နီၤ. သုးဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲ သ့ၣ်ညါပှၤလၢသံဝဲလွံၢ်ဂၤနီၤ, ဒီးဘၣ်ဒိဘၣ်ထံးဝဲအါဂီၢ်တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်ဖဲကီးတရံးဝ့ၢ်ဖီခိၣ်နီၤ, မ့ၢ်လၢတီၤခၢၣ်သးကၠိနီၣ်ဂံၢ်ခံ အိၣ်ဝဲဖဲတၢ်လူၢ်ကစၢၢ်ဒီခိၣ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤဆီလီၤသးန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢသ့ၣ်တဖၣ် လဲၤနုာ်လီၤခးဒီး sniper နီၤ, လဲၤမၤတၢ်ထီၣ်ဒုးအဃိန့ၣ် ဒုၣ်ဒါသုးမီၤစိရိၤသံဝဲလွံၢ်ဂၤဆၢကတီၢ်ဝဲဒၣ်ဒီး မ့ၢ်ဝဲဒၣ်လၢဘီၣ်သိၣ်ဝါသုးကျိၤပှၤဘၣ်မူဘၣ်ဒါတဂၤ ထုးထီၣ်လီၤဝဲတၢ်ကစီၣ်န့ၣ်လီၤ. ဖဲတနံၤညါနီၤ, ဖဲမဟါတနံၤနီၤ, လါအ့ဖြ့ၣ် 3 သီနီၤ, မုၢ်ဃ့ၢ်လီၤ 1 နၣ်ရံၣ်, စးထီၣ်လၢမုၢ်ဃ့ၢ်လီၤ 1 နၣ်ရံၣ်လၢမုၢ်ဟါလီၤ 5 နၣ်ရံၣ်မး, ဖဲကီးတရံးဝ့ၢ်အဖီခိၣ်န့ၣ် တၢ်လီၢ်ဖဲဂိၢ် အတီၤခၢၣ်သးကၠိအနီၣ်ဂံၢ်ခံ တၢ်လီၢ်တတီၤဒုၣ်ဒါသုးမီၤစိရိၤပှၤလဲၤနုာ်လီၤခးဝဲအဃိန့ၣ် ဒုၣ်ဒါသုးမီၤစိရိၤန့ၣ် ပှၤလဲၤခးဒီး sniper နီၤ, ပဝဲဒၣ် KNA ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးလဲၤခးဒီး sniper, အဝဲဒၣ် sniper သုးကရၢမးနီၤ, ခးဝဲန့ၣ် သ့ၣ်ညါဘၣ်လၢသံဝဲယဲၢ်လွံၢ်ဂၤဆၢကတီၢ်ဝဲဒၣ်နီၤ, အတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အဃိန့ၣ် ပှၤလဲၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် သူကဒါဝဲကျိဖးဒိၣ်, ခးလီၤက့ၤတၢ်တကျိဖးဒိၣ်အိၣ်ဝဲဒၣ်န့ၣ် ဘီၣ်သိၣ်ဝါသုးကျိၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲကီးတရံးဝ့ၢ်ပူၤတၢ်ဒုးကဲထီၣ်ဝဲသးလွံၢ်လါဘျဲၣ်လံနီၤ, ပဝဲဒၣ် KNA ကညီသုးမုၢ်ဒိၣ်သုးပာ်ဖှိၣ်ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် ဖဲကီးတရံးဝ့ၢ်န့ၣ် အဝဲသ့ၣ်န့ၣ် ဒိၣ်စိန့ၢ်ဝဲလီၢ်ကဝီၤန့ၢ်ဝဲ 70 မျးကယၤလံနီၤ. ဒီးဒုၣ်ဒါသုးမီၤစိရိၤဟးထီၣ်ဝဲကျဲသ့ၣ်တဖၣ်န့ၣ် ပှၤကးတံၢ်ဃာ်ဝဲလၢစီဒံနီၤ, မၤဒ်သိးလၢပှၤမၤလၢဖၣ်ပူၣ်န့ၣ်နီၤ, တၢ်ဒုးခါန့ၣ် ပှၤဒုးဝဲန့ၣ် ပှၤကးတံၢ်ဃာ်ကျဲညါန့ၣ်ခဲလၢာ်နီၤ, ပှၤဝဲတံၢ်ဃာ်ပှၤကးတံၢ်ဃာ်န့ၣ် ဖၣ်ပူၣ်နာ်က့ ပှၤကးတံၢ်ဃာ်ယဲ ဘံၣ်အကိန့ၣ်ဒုး တအါသီလၢၤဘၣ်ဒီးကန့ၢ်နီၤ, တဲမးန့ၣ် မ့ၢ်တအါသီလၢၤဘၣ် မ့ၢ်တသီတနံၤညါယၤ, ဘၣ်တထီၣ်တန့ၢ်ဒံးဘၣ်ဒီး ပှၤဖိစီၤတၢ်ဝဲလၢကဘီယူၤခးလီၤတၢ်ဒ်နီၤ. တဘျီန့ၣ် ဖဲကီးတရံးအဝ့ၢ်နီၤ, ဒ်သိးကန့ၢ်သ့န့ၢ်ဝဲဒၣ်ဝ့ၢ်ဒီတဖျၢၣ်အဃိန့ၣ် ခဲန့ၣ် လိၣ်ဘၣ်ဝဲတၢ်မၤစၢၤက့နီၤ, ဘီၣ်သိၣ်ဝါသုးကျိၤနီၤ ဃ့ကညးထီၣ်ဝဲလၢမိၢ်ပၢ်ဖံဖုသ့ၣ်တဖၣ် ပှၤလၢမၤစၢၤတၢ်န့ၣ်သ့ၣ်တဖၣ်န့ၣ် မၤစၢၤပၢ်လၢက့တဂ့ၤနီၤ, ဒီးတကးဒံးဘၣ် ဒီးဒုၣ်ဒါသုးမီၤစိရိၤ အဝဲဒၣ် မၤစၢၤဘၣ်လၢတက့ၢ်နီၤ. ဒီးဒုၣ်ဒါသုးမီၤစိရိၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် သုလၢတဘၣ်ဒိဘၣ်ထံးဒီးပဝဲဒၣ် ကမျၢၢ်ထံဖိကီၢ်န့ၣ် ကတီၢ်ဖဲန့ၣ် တဘၣ်ဟးနၢ်ကံၣ်နၢ်ကၠိရ့နီၤ. အဝဲဒၣ်ပဝဲဒၣ်တၢ်ပၢဆှၢကရူၢ်ကရၢ မ့ၢ်တသ့ၣ်ညါ မ့ၢ်တဒုးသ့ၣ်ညါကျဲဘၣ်န့ၣ် တဘၣ်လဲၤနၢ်ကၠိရ့မး ခီပညီဃ့ကညးထီၣ်ဝဲဒၣ် ကမျၢၢ်ထံဖိကီၢ်ဖိစ့ၢ်ကီးန့ၣ်လီၤနီၤ. ဖဲတနံၤညါန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဘၣ်လဲၤခးထီၣ်ဝဲဒၣ်ဒုၣ်ဒါသုးမီၤစိရိၤအသုးလၢ 97 မးနီၤ. တၢ်လီၢ်တတီၤန့ၣ်အဃိန့ၣ် ဒုၣ်ဒါသုးမီၤစိရိၤသုး 97 တကပၤနာ်က့ ခးက့ၤဝဲကျိဖးဒိၣ်လၢ ကီးတရံးအဝ့ၢ်ပူၤန့ၣ် လီၤတဲာ်ဘၣ်ဒၣ်ပှၤဟံၣ်ဖိဃီအူထီၣ်ဒၣ်ဝဲဒၣ်အါဂီၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲမ့ၢ်သုးက့ဃုလီၢ်ကဝီၤ ဘၣ်သဝီသုးကျိၤထုးထီၣ်လၢဝဲတၢ်ဒုးကစီၣ်နီၤ. လၢကစဲးတဲဖဲမ့ၢ်ဒုၣ်ဒါသုးမီၤစိရိၤအတၢ်သံဆီနီၤ အိၣ်တဘျုးဂၤဖိညါက့ၤ မဟါတနံၤန့ၣ် စးထီၣ်ဝဲခီၣ်ထံးလၢဝ့ၢ်တကူၣ်လၢမ့ၢ်ကလၤဒိၣ်နီၤ, အဝဲခးသံဝဲဒၣ်သဝီသးပှၢ်တကျဲဘၣ်နီၤ, သံဝဲသၢဂၤနီၤ. ပနၢ်ကညီကီၢ်စဲၣ်ဖဲသုးက့ယဲၢ်န့ၣ်, sorry မ့ၢ်သုးက့ယဲၢ်နီၤ, သုးက့ယဲၢ်ဖဲမဟါပာ်ဖျါဝဲဒၣ်ဒီတလါတၢ်ကပူၤတၢ်ဒုးကစီၣ်မးနီၤ, သံဝဲ 42 ဂၤနီၤ, ဒီးပဝဲဒၣ်လၢတၢ်ပၢဆှၢကရူၢ်ရၢဘၣ်န့ၣ် လၢလီၤသးမူထံဖိလၢအဃိဂၤက့နီၤ. လၢစကဲကီၢ်ဒိၣ်မိၢ်ယွၤကီၢ်ဆၣ်ပူၤန့ၣ် သံဝဲနွံဂၤနီၤ, စကဲကီၢ်ဒိၣ်လၢဝဲၢ်လဲၣ်ကီၢ်ဆၣ်ပူၤန့ၣ် သံဝဲယဲၢ်ဂၤ, ဒီးအဝဲဒၣ်တၢ်ပၢဆှၢကရူၢ်ရၢဘၣ်န့ၣ် လၢလီၤသးမူထံဖိအိၣ်တဂၤ မကွ့ကီၢ်ဒိၣ်လၢငဖဲကီၢ်ဆၣ်ပူၤန့ၣ် ပှၤဖီၣ်သမူန့ၢ်ဝဲလွံၢ်ဂၤနီၤ, လၢမကွ့ကီၢ်ဒိၣ်လၢစတိၣ်တရၤကီၢ်ဆၣ်ပူၤန့ၣ် ပှၤဖီၣ်သမူန့ၢ်ဒၣ်ဝဲဒၣ်ခံဂၤ, လၢပကိကီၢ်ဒိၣ်လၢပီၣ်ခီကီၢ်ဆၣ်ပူၤန့ၣ် သံဝဲခံဂၤ, ဒီးလၢကီၢ်စဲၣ်ဖဲဘံလ့န့ၣ် သံဝဲတဂၤန့ၣ် အဝဲန့ၣ်တဝီသးပှၢ်က့နီၤ, တဝီသးပှၢ်လၢဟးထၢဝဲဒၣ်သုးသ့ၣ်တဖၣ်န့ၣ်ယါ, ပှၤမ့ၢ်ချုးန့ၣ် ပှၤရှဲလဲမၤပျီခဲလၢာ်လီၤနီၤ. မကွ့ကီၢ်ဒိၣ်လၢနၣ်မီၣ်ကီၢ်ဆၣ်ပူၤန့ၣ် သံဝဲတဂၤ, ခဲလၢာ်မဟါန့ၣ် ဒုၣ်ဒါသုးမီၤစိရိၤအတၢ်သံဒီးပာ်တၢ်စုကဝဲၤဝဲဒၣ် 67 ဂၤနီၤ, ဒီးပဝဲဒၣ်ပၢဆှၢကရူၢ်ရၢဘၣ်န့ၣ် အလုၢ်ထီၣ်သးမူထံကပီၤလၢပာ်ဖှိၣ်ဝဲဒၣ်အိၣ်ဝဲခွံဂၤစ့ၢ်ကီးန့ၣ်လီၤနီၤ. မၤတဘၣ်အီၤနီၤ တၢ်လံထံမ့ၢ်ပာ်ဝဲန့ၣ် ဘၣ်ကၠီၣ်ခံကပၤယါအဃိနီၤ, အဝဲဒၣ် ကဘၣ်ဘၣ်ကၠီၣ်ဝဲအါတပၤစှၤတပၤယါန့ၣ်နီၤ, အဝဲန့ၣ်မ့ၢ်ဝဲဒၣ်လၢတၢ်ကစီၣ်လၢ အတမှံၤစ့ၢ်ဘၣ်နီၤ, ဃိးဂၤညါနီၤ ဖဲဝဲဒၣ်သုးက့ယဲၢ်ဒီး ဒီတလါကတီၢ်ညါကိးပယဲၢ်မးနီၤ, ဖဲဝဲဒၣ်လါမးရှးတလါကိးပူၤန့ၣ်မး ဒုၣ်ဒါသုးမီၤစိရိၤန့ၣ် သံဝဲ 42 ဂၤနီၤ. ပတၢ်အိၣ်သးဖုဖးပူၤန့ၣ် တၢ်ကစီၣ်ပာ်ဖျါအသိးန့ၣ် တဲပၠးဝဲမိၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်ပှဲၤလၢစံးဘျုးမိၢ်သရၣ်သမါလၢ ကွၢ်ယတၢ်ကစီၣ်ပူၤ ဆိလၢကီၢ်မနုၤအီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.